ဂီၤနံၤဟါလၢအဂ့ၤ ဒီပုၢ်ဒီဝဲၢ်ခဲလၢာ် တနံၤအံၤန့ၣ် ယကပာ်ဖျါဝဲဒၣ် အဝဲဒၣ်လၢသုးက့လွံၢ်မ့ၢ်နီၤ, ကီၢ်ရ့ၣ်ဘျံးဒဝဲၢ် အဝဲသ့ၣ်ထုးထီၣ်လံာ်ဘိးဘၣ်ရၤလီၤတဘ့ၣ်မ့ၢ်နီၤ, ဖဲ 17 သီတနံၤညါအံၤနီၤ, အဝဲဒၣ်လါနိၣ်ဝ့ဘၢၣ် 2023 မ့ၢ်နီၤ, ဒ်ပှၤပာ်ဖျါထီၣ်လၢကွဲၤကလုၢ်အသိးဒီး အဝဲဒၣ်ပဖးဖျါပျးဝဲဒၣ် ပထံဖိကီၢ်ဖိဒ်သိးဒီး ပှၤအဂၤကသ့ၣ်ညါထွဲဝဲအဂီၢ်လီၤမ့ၢ်နီၤ. ဒ်သိးပဟံးတၢ်ကစီၣ်အသိးဒီး ပှၤလၢထုးထီၣ်တၢ်ကစီၣ်လၢ ပမ့ၢ်ထံၣ်လၢပဖးအီၤနီၤ, လီၤတံၢ်လီၤဆဲးသ့ၣ်တဖၣ်အံၤဒီး အိၣ်ဒီးအက့ၢ်အဂီၤသ့ၣ်တဖၣ်အံၤဒီး ပထုးထီၣ်ပာ်ဖျါန့ၢ်သုသ့စ့ၢ်ကီးလီၤမ့ၢ်နီၤ. အဃိန့ၣ်နီၤ တနံၤအံၤပထံၣ်ဝဲဒၣ်လၢကွဲၤကလုၢ်မ့ၢ်နီၤ, ကွဲၤကလုၢ်တၢ်ကစီၣ် ပာ်ဖျါဝဲဒၣ် ထုးထီၣ်ပာ်ဖျါဝဲဒၣ် လံာ်က့နီၤ, လၢသုးက့လွံၢ်ကီၢ်ဘျံးဒဝဲၢ်ထုးထီၣ်ပာ်ဖျါဝဲမ့ၢ်နီၤ. အဃိန့ၣ် တနံၤအံၤဒုဒီး ယကဖးဖျါန့ၢ်သု အဝဲသ့ၣ်အတၢ်ကွဲးသ့ၣ်တဖၣ်မ့ၢ်နီၤ. ဒီးတၢ်ကွဲးန့ၣ်မ့ၢ်ဝဲဒၣ်ဒ်အံၤနီၤ, KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ် အဝဲသ့ၣ်လၢသုးက့လွံၢ်တကပၤထုးထီၣ်ပာ်ဖျါဝဲမ့ၢ်နီၤ. ဒီးကွဲးဝဲဒၣ်လၢလံာ်ဘိးဘၣ်ရၤလီၤ 2 သီ 17 သီ November 2023 အဝဲသ့ၣ်တၢ်ကွဲးအီၤဒုန့ၣ် အိၣ်ဝဲဒၣ်ဃုထံၣ်လၢလံာ်က့ လံာ်ဘိးဘၣ်ရၤလီၤအပူၤမ့ၢ်နီၤ. ဒီးယကဖးဖျါန့ၢ်သုတခါဘၣ်တခါနီၤ. ယဆိကမိၣ်လၢပှၤလၢအဖးပှၤကညီကျိာ်တဘၣ်ဘၣ်အိၣ်စ့ၢ်ကီးနီၤ, ဒ်သိးဒီးကနၢ်ပၢၢ်ထွဲဝဲတၢ်အိၣ်သးသ့ၣ်တဖၣ်လၢ အဝဲဒၣ်ကီၢ်ရ့ၣ်ဘျံးဒဝဲၢ်သုးက့လွံၢ်တဖၣ် ထုးထီၣ်ပာ်ဖျါဝဲဒၣ်န့ၣ်လီၤ. ဒီးတၢ်ကွဲးတထံၣ်န့ၣ်ကွဲးဒၣ် ပသးအိၣ်ဒုးသ့ၣ်ညါဘၣ်ဝဲဒၣ်ပပှၤကလုာ်လၢ အလဲၤမၤသကိးတၢ်ဒီး အဲၣ်ခွံကီၤလၤဖိ KTLA လၢအအိၣ်လၢ သုးက့လွံၢ် သုးရ့ၣ် 12 10-203 ထံမိၢ်ပှၢ်ဟီၣ်ကဝီၤ အဟီၣ်ကဝီၤပူၤတဖၣ်ဒ်လာ်အံၤအသိးန့ၣ်လီၤ. နီၣ်ဂံၢ်ခံထံၣ်တထံၣ် ခီဖျိလၢပပှၤကလုာ်တဖၣ် ဘၣ်အိၣ်မူတ့ၢ်လၢသုးမီၤစိရိၤသနူဒီး ကလုာ်ဒိၣ်စိသနူတၢ်ပၢဆူၣ်အဖီလာ်လၢ နံၣ်ယံာ်လါထၢအဃိ ဒ်သိးအဝဲသ့ၣ်တဖၣ် ကထူၣ်ဖျဲးထီၣ်လၢသုးမီၤစိရိၤ ဒီးကလုာ်ဒိၣ်စိသနူတၢ်ပၢဆူၣ်အဖီလာ်အဂီၢ် ပပှၤကလုာ်လၢအဲၣ်အပှၤကလုာ်အါဂၤ ထီၣ်ထီၣ်စုကဝဲၤဒီး ပၢၢ်ဆၢထီဒါသကိးကီၢ်ပယီၤသုးမီၤစိရိၤန့ၣ်လီၤ. နီၣ်ဂံၢ်သၢထံၣ်တထံၣ် ဘၣ်ဆၣ်သနာ်က့ ပပှၤကလုာ်လၢအအဲၣ်ဒိးဒုးလီၤပှီၢ်သုးမီၤစိရိၤတနီၤအကျါ လဲၤမၤသကိးဘၣ်တၢ်ဒီး အဲၣ်ခွံ KTLA လၢကဒုးလီၤပှီၢ်သုးမီၤစိရိၤအဂီၢ်ဒီး တမ့ၢ်လၢအကထီဒါက့ၤ KNU ကရၢမိၢ်ပှၢ်အဂီၢ်ဘၣ်န့ၣ်လီၤ. ဘၣ်ဆၣ်အဝဲသ့ၣ်တဖၣ် ဘၣ်တၢ်ဆှၢကမၣ်ဒီး ဒုးနၢ်ပၢၢ်ကမၣ်အီၤလၢကထီဒါက့ၤ ကရၢမိၢ်ပှၢ်န့ၣ်လီၤ. လွံၢ်ထံၣ်တထံၣ် လၢတၢ်န့ၣ်အဃိ ပပှၤကလုာ်လၢအဖီၣ်ထီၣ်စုကဝဲၤဒီး မၤသကိးတၢ်ဒီး အဲၣ်ခွံမ့ၢ်ဂ့ၤ, လၢအအိၣ်လၢ KTLA အတၢ်တီခိၣ်ရိၣ်မဲ လီၤဆီဒၣ်တၢ်လၢသုးရ့ၣ် 12 10-203 ဒီး ထံမိၢ်ပှၢ်အဟီၣ်ကဝီၤတဖၣ် ကဟဲက့ၤပာ်ဖျါထီၣ်က့ၤအသးဆူ ပ KNU ကရၢမိၢ်ပှၢ် အပှၤဘၣ်မူဘၣ်ဒါအအိၣ်လၢကီၢ်ဆၣ်သုးရ့ၣ်ပူၤတဖၣ် မ့ၢ်ပတၢ်ဃ့ကညးဘၣ်သုန့ၣ်လီၤ. ပကရၢမိၢ်ပှၢ်ပာ်ဒၣ်သုလၢပဖိပလံၤပပှၤကလုာ်န့ၣ်လီၤ. ဒီးနီၣ်ဂံၢ်ယဲၢ်ထံၣ်တထံၣ် ပသးအိၣ်ဒုးသ့ၣ်ညါဘၣ်သုလၢ မ်သုကဟဲက့ၤပာ်ဖျါထီၣ်က့ၤသုသးဒီး သုတမၤဃုာ်လၢအဲၣ်ခွံ KTLA တဂ့ၤ အစဲးခံကတၢၢ်လါနိၣ်ဝ့ဘၢၣ် အလၢာ် 2023 နံၣ်တက့ၢ်. ဒီးနီၣ်ဂံၢ်ဃုထံၣ်တထံၣ် ပကသူၣ်ထီၣ်သကိးက့ၤ ပပှၤကလုာ်တၢ်ဃူတၢ်ဖိး မၤနၢၤပၢၢ်လိာ်ပသး ဒီးဒုးလီၤပှီၢ်သကိးပပှၤကလုာ်အဒုၣ်အဒါခိၣ်သ့ၣ်န့ၣ်တက့ၢ်. ဒီးတၢ်ကွဲးလၢအဖီလာ်န့ၣ်မ့ၢ်ဝဲဒၣ် ကီၢ်ရ့ၣ်ထီဘိကမံးတံာ် KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ဘျံးဒဝဲၢ် အတၢ်ထုးထီၣ်ပာ်ဖျါန့ၣ်လီၤ. တနံၤအံၤဒုန့ၣ် တၢ်ကစီၣ်လၢ အဝဲဒၣ်လံာ်ဘိးဘၣ်ရၤလီၤဒု ကအိၣ်ဒၣ်ပှဲၤလီၤ. ဒ်ယဃုထံသ့ၣ်ညါအသိးန့ၣ်မ့ၢ်နီၤ ယသ့ၣ်ညါလၢအသုးခိၣ်ပူလူးနီၤ သုးရ့ၣ်ခိၣ်လၢထံဆဲးမယၤနီၤ ဟဲက့ၤမၤသကိးဝဲဒၣ်လၢသုးက့လွံၢ်နီၤ ဟဲက့ၤလီၤဝဲဒၣ်လၢလီၢ်ခၢၣ်သးဒီး ဟဲက့ၤ ဟံးက့ၤဖီၣ်ထီၣ်အမူဒါဒ်အမ့ၢ်ဝဲဒၣ်နီၤ အဝဲဒၣ် 203 သုးရ့ၣ်ခိၣ်အလီၢ်မ့ၢ်နီၤ. ဒီးလၢညါခါဒုန့ၣ် သုးခိၣ်အဝဲဒၣ်လ့သ့မ့ၢ်နီၤ အကဲဝဲဒၣ်သုးရ့ၣ်ခိၣ်ဖဲန့ၣ်နီၤ ခဲအံၤဒု အဝဲကဲထီၣ်လၢဒုးယၤခိၣ်အဃိန့ၣ် ပသ့ၣ်ညါဝဲလၢ သုးခိၣ်ပူလူးနီၤ အဝဲဟံးထီၣ်က့ၤဒၣ်မူဒါလၢ 203 သုးရ့ၣ်ခိၣ် ဟီၣ်ကဝီၤအပူၤန့ၣ်လီၤ. ဖဲန့ၣ်ဆၢကတီၢ်နီၤ ပသ့ၣ်ညါဝဲဒၣ်လၢ 203 န့ၣ် သုးခိၣ် သုးရ့ၣ်ခိၣ်တူလူမ့ၢ်နီၤ လၢမ့ၢ်ဝဲဒၣ်သုးခိၣ်ကျၢၢ် အဝဲဘိးမၠၣ်အဖိခွါနီၤ ဖဲန့ၣ် အဝဲကဲဝဲဒၣ်သုးရ့ၣ်ခိၣ်တဂၤအသိးမ့ၢ်နီၤ ဖဲအဝဲတအိၣ်ဘၣ်အလီၢ်ခံဒီး သုးခိၣ်လ့သ့ဟံးထီၣ်မူဒါနီၤ သုးခိၣ်လ့သ့က့ၤထီၣ်လၢဖီခိၣ်လၢဒုးယၤခိၣ်အဃိန့ၣ် ခဲအံၤဒု သုးခိၣ်ပူလူးဟံးထီၣ်က့ၤမူဒါလၢသုးရ့ၣ်ခိၣ်လၢ 203 အလီၢ်န့ၣ်လီၤ. တဘျီခါပသ့ၣ်ညါဝဲဒၣ်လၢသုးခိၣ်ပူလူးနီၤ အဝဲဒၣ်သုးရ့ၣ်ခိၣ်သုးခိၣ်ပူလူးန့ၣ် အဝဲက့ၤမၤသကိးလၢ KTLA နီၤ ဒီးဝံၤအလီၢ်ခံနီၤ ပသ့ၣ်ညါဝဲဒၣ်လၢ ခိၣ်နၢ်တၢ်ဆီတလဲအိၣ်အဃိန့ၣ်နီၤ အဝဲသ့ၣ် အဝဲဟဲက့ၤ ပာ်ဖှိၣ်မၤသကိးက့ၤတၢ်လၢ အဝဲဒၣ် KNLA နီၤ လၢသုးက့လွံၢ်နီၤ လၢအဝဲဒၣ် သုးရ့ၣ် 203 နီၤ ဒီးတကးဒံးဘၣ် ဒုးကဲထီၣ်က့ၤအီၤလၢသုးခိၣ် သုးရ့ၣ်ခိၣ်လၢ 203 လၢကဘၣ်ဟံးမူဒါဖဲန့ၣ်တဖၣ်န့ၣ်လီၤ. အဃိန့ၣ် တနံၤအံၤဒု တၢ်ကစီၣ်ဒုကမ့ၢ်ဒၣ်ပှဲၤလီၤ.